ပစံးဘျုးဘၣ်ကစၢ်ယွၤလၢန့ၢ်ကဒီးတၢ်ခွဲးတၢ်ယာ်အသီတနံၤ လၢပကဘူၣ်ထီၣ်ဘါထီၣ်ကစၢ်ယွၤ လၢပကစံးကတိၤကစၢ်ယွၤကလုၢ်ကထါအဂီၢ်န့ၣ်လီၤ. တနံၤညါအံၤ ဟီၣ်ခိၣ်ဒီဘ့ၣ်ပာ်ပနီၣ်ဝဲဒၣ်လၢအမ့ၢ်ဝဲဒၣ် ဟီၣ်ခိၣ်ဒီဘ့ၣ်တၢ်အီၣ်ဘုစီဆှံအမုၢ်နံၤန့ၣ်လီၤ. World Communion Sunday today. တနံၤညါအံၤမ့ၢ်ဝဲဒၣ် တၢ်အီၣ်ဘုစီဆှံ ဟီၣ်ခိၣ်ဒီဘ့ၣ်ညါတၢ်အီၣ်ဘုစီဆှံအမုၢ်နံၤန့ၣ်လီၤ. တၢ်အီၣ်ဘုစီဆှံန့ၣ် မ့ၢ်ဝဲဒၣ် ပှၤအါဒံအါဂၤ denomination အါဖု အဝဲသ့ၣ်ဟံးဝဲဒၣ် ထုးထီၣ်ဝဲဒၣ်အခီပညီတဒ်သိးလိာ်သးဘၣ်. မ့ၢ်ပှၤ Roman Catholic န့ၣ် အဝဲသ့ၣ်ထုးထီၣ်ဝဲအခီပညီလၢ ဖဲပအီၣ်ကိၣ်ဒီးအီစပံးထံအဆၢကတီၢ်န့ၣ် ကိၣ်ဒီးစပံးထံန့ၣ် ကဲထီၣ်ကဒါက့ၤဝဲဒၣ်လၢ ကစၢ်ယ့ၣ်ၡူးခရံာ်အသွံၣ် ဒီးကစၢ်ယ့ၣ်ၡူးခရံာ်အညၣ် transfer, transubstantiation အဝဲန့ၣ်မ့ၢ်ဝဲဒၣ်ကိၣ်ဒီးစပံးထံန့ၣ် ကဲထီၣ်ဝဲဒၣ်ကစၢ်ယ့ၣ်ၡူးခရံာ်အသွံၣ်ဒီးအညၣ် ဖဲပအီၣ်ကိၣ်ဒီးအီစပံးထံအဆၢကတီၢ်. ပှၤ Zwingli အဝဲသ့ၣ်တဖၣ်န့ၣ်တဲဝဲဒၣ်လၢ ဖဲပအီၣ်ကိၣ်ဒီးအီစပံးထံအဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်အသးစီဆှံန့ၣ် ဟူးဂဲၤလၢပပိာ်ပကျါ ဒီးပတူၢ်ဘၣ်ဒ်သိးကစၢ်ယ့ၣ်ၡူးခရံာ်အသးစီဆှံန့ၣ် အိၣ်ဒီးပှၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပှၤ Zwingli သ့ၣ်တဖၣ်အဝဲသ့ၣ် တဲဝဲဒၣ်ဒ်န့ၣ်. ဘၣ်ဆၣ်သနာ်က့န့ၣ် ပဝဲလၢအမ့ၢ်ပှၤဒိးဘျၢ ပှၤဘျၢထံဖိသ့ၣ်တဖၣ်အဂီၢ်, ပဝဲလၢအမ့ၢ် Baptist သ့ၣ်တဖၣ်အဂီၢ်န့ၣ် ပနာ်ဝဲဒၣ်လၢ တၢ်အီၣ်ဘု တၢ်အီၣ်ကိၣ်အီစပံးထံန့ၣ် မ့ၢ်ဝဲဒၣ်တၢ်အဒိအတဲာ်တခါ လၢကစၢ်ယ့ၣ်ၡူးခရံာ်မၢဝဲဒၣ်လၢပကသ့ၣ်နီၣ်ထီၣ်က့ၤဝဲဒၣ်အဂီၢ်န့ၣ်လီၤ. ကစၢ်ယ့ၣ်ၡူးခရံာ်မၢဝဲဒၣ်လၢပကသ့ၣ်နီၣ်ထီၣ်က့ၤအီၤအဂီၢ်န့ၣ်လီၤ. တၢ်သ့ၣ်နီၣ်န့ၣ်အိၣ်ဝဲဒၣ်အကလုာ်ကလုာ်လီၤ. ပတၢ်အိၣ်မူပူၤန့ၣ် တၢ်လၢပတၢ်လဲၤခီဖျိသ့ၣ်တဖၣ်အပူၤန့ၣ် ပကသ့ၣ်နီၣ်ထီၣ်ဝဲဒၣ်တၢ်အိၣ်ဝဲဒၣ်အါမံၤအါကလုာ်လၢပတၢ်အိၣ်မူပူၤ. ယသ့ၣ်နီၣ်ထီၣ်တဘျီ လၢယလဲၤမၤလိလၢကရၢသူကီၢ် လၢ Nagaland အဆၢကတီၢ် ယလဲၤမၤလိဝဲဒၣ် M.Div အဆၢကတီၢ်န့ၣ် ဖဲယအိၣ်ခံနံၣ်တနံၣ် ယမၤလိတၢ်ခံနံၣ်တနံၣ်အကတၢၢ်န့ၣ် ဖဲလါ December အဆၢကတီၢ်န့ၣ် ယသကိးလၢအအိၣ်ဝဲဒၣ်လၢ Andaman ကီၢ်ပှၤကညီ လၢလဲၤအိၣ်တ့ၢ်လၢ Andaman ပူၤကွံာ်အနံၣ်လၢ ဘူးထီၣ်လၢကယၤလံ အဝဲသ့ၣ် ဟဲမၤလိစ့ၢ်ကီးတၢ်လၢ Nagaland အိၣ်ဝဲဒၣ်တနီၤ, ဒီးဖဲန့ၣ်န့ၣ် ယသကိးတဂၤန့ၣ် ကွဲမုာ်ပှၤလၢပကလဲၤဟးအိၣ်သကိးအဝဲသ့ၣ် လၢကီၢ် Andaman န့ၣ်, ဖဲပလဲၤ ဒီးပပာ်ဖှိၣ်ထီၣ်ပသးတံၤသကိးလွံၢ်ဂၤယဲၢ်ဂၤ ဒီးပလဲၤဟးအိၣ်သကိးအဝဲသ့ၣ်လၢ Andaman ကီၢ်အဆၢကတီၢ်န့ၣ်, ဖဲပလဲၤလၢ Nagaland ဒီးဆူ Calcutta န့ၣ် ပကဘၣ်လဲၤဝဲဒၣ်ဒီးလ့မ့ၣ်အူ, ပလဲၤဝဲဒၣ်လ့မ့ၣ်အူန့ၣ် တံာ်တာ်ဝဲဒၣ်ခံနံၤဒီးခံနၤ, ခံနံၤဒီးခံနၤလၢလ့မ့ၣ်အူအဆၢအဖီခိၣ်န့ၣ်, ကလၢသုလ့မ့ၣ်အူဝဲဒီးပကသ့ၣ်ညါလီၤ, တဒ်သိး Australia လ့မ့ၣ်အူဘၣ်, Australia လ့မ့ၣ်အူန့ၣ်ဒီးန့ၣ် အမုာ်ဒိၣ်မး, ဘၣ်ဆၣ်သနာ်က့ ကလၢသုအလ့မ့ၣ်အူဒုး နဒိးဒုး နသ့ၣ်ညါလီၤ, မ့တမ့ၢ် first class ဘၣ်န့ၣ် မ့မ့ၢ် second class, third class န့ၣ် နသ့ၣ်ညါလီၤ. တၢ်မ့ၢ် လ့မ့ၣ်အူမ့ၢ်အိၣ်ပတုာ်တဘျီန့ၣ် ပှၤဟဲထီၣ်လံ ဟဲထီၣ်ဆါတၢ်ကလုာ်ကလုာ်, နလဲၤတၢ်ဆါအိၣ်မျိုးမျိုး မ့ၢ် ပှၤဆါတၢ်သ့ၣ်တဖၣ်န့ၣ် ဆါထီၣ်ဝဲဒၣ်လၢ Buddha လၢ station တခါဝံၤလၢ အဝဲသ့ၣ်ထီၣ်ဆါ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 ဝံၤဒီး တုၤလၢ station အဝဲတခါန့ၣ် အဝဲသ့ၣ်က့ၤစံၣ်လီၤကဒါက့ၤ, ဒီးထီၣ်ကဒါက့ၤဒီး station အဂၤတခါဒီးထီၣ်ဆါဆါ တၢ်ကလုာ်ကလုာ် ပနအိၣ်ဘှံးတချုးဘၣ် ထဲန့ၣ်နၢ်ဟူဒၣ်ထဲပှၤဆါတၢ်သ့ၣ်တဖၣ်, ဖဲအကျါန့ၣ် ပှၤဆါတၢ်ကလၢသုလၢအဆါတၢ်အိၣ်တဂၤ အဝဲဆါဝဲဒၣ် မ့ၢ်ဘဲဖိမနုၤတဖိသ့ၣ်နီၤ, အဝဲသ့ၣ် အဝဲ ဒ်သိးဒီးအဆါတၢ်ကန့ၢ်အဂီၢ်န့ၣ် အဝဲကိးဝဲဒၣ်လၢကလုၢ်မုာ်မုာ်ဖိတဲဒၣ် တၢ်တၢ်တၢ် ဖးဖးဖး တၢ်တၢ်တၢ် ဖးဖးဖး ယသံကွၢ်ယသကိး လၢ Nagaland ယသကိးကလၢန့ၣ် ပှၤ Andaman တဂၤန့ၣ်မ့ၢ် ယသံကွၢ် တၢ်တဂၤအတဲတၢ်မနုၤန့ၣ် ယတနၢ်ပၢၢ်လၢၤ, တၢ်တၢ်တၢ်ဖး တၢ်န့ၣ်အခီပညီမ့ၢ် time pass တဲဝဲဒၣ် time pass န့ၣ်မ့ၢ် တၢ်တၢ်တၢ် ဖးဖးဖး အဝဲ မၤဝဲ ကိးဝဲဒၣ်န့ၣ် ပှၤကလၢသုကီၢ် ကလၢသုအီၤဒုးနၢ်ပၢၢ်ဝဲသ့ၣ် အဝဲသ့ၣ်မၤလၢ time န့ၣ် time န့ၣ် အဝဲသ့ၣ်ကိးလၢ time မ့ၢ် time pass မ့ၢ် အဃိသတးဒီး ပတၢ်သ့ၣ်နီၣ်န့ၣ် အိၣ်ဝဲဒၣ်တဂၤတမံၤတဂၤတမံၤစ့ၢ်နီၤ, ပလဲၤ လဲၤတုၤလၢ Calcutta န့ၣ် ပူၤလၢပဒိးထီၣ် ပကဘၣ်ဒိးထီၣ်ဝဲဒၣ်ကဘီဒ်သိးဒီး ပကလဲၤတုၤလၢ Andaman အဂီၢ်န့ၣ် ဘၣ်လဲၤဒိးကဘီဒီးသၢနံၤသၢနၤလီၤ. ဒီးကဘီသၢနံၤသၢနၤန့ၣ် ပကဒိးလၢ first class ဒီး အပှ့ၤဒိၣ်ပဒိးတန့ၢ်ဘၣ်, ပဒိးကဒီးလၢ third class, third class န့ၣ် cabin ဖိတဖျၢၣ်အပူၤန့ၣ် အမၤဝဲဒၣ် လီၤမံအိၣ်ဝဲဒၣ်ဖဲ 100 န့ၣ် cabinet န့ၣ် ဆံးဆံးဖိလီၤ, န့ၣ်အံၤဖိလီၤ, လီၤမံဖဲ 100 မး, သၢကထၢမၤဝဲဒၣ်သၢကထၢ, လၢကတံာ်ကတုာ်ပူၤန့ၣ် မံကီးလီၤ, 3 သီတီၢ် 3 နၤတီၢ်ပူၤန့ၣ်, အဃိသတးဒီး ပတၢ်လဲၤ တၢ်သ့ၣ်နီၣ်ထီၣ်က့ၤသ့ၣ်တဖၣ် အိၣ်ဝဲဒၣ်အါမံၤအါမံၤအါကလုာ်, ဒီး လၢပတၢ်သ့ၣ်နီၣ်အကျါန့ၣ် တနီၤန့ၣ် ပကသ့ၣ်နီၣ်ထီၣ်လၢပတၢ်လဲၤခီဖျိလၢ အကီအခဲအိၣ်ဝဲဒၣ်စ့ၢ်ကီး, တနီၤပကလဲၤ ပကသ့ၣ်နီၣ်ထီၣ်ပတၢ်လဲၤခီဖျိလၢအဘီအညီအိၣ်ဝဲဒၣ်စ့ၢ်ကီးန့ၣ်လီၤ. တနံၤညါအံၤ ပတမ့ၢ်ဝဲဒၣ်တၢ်လၢပကဘၣ်သ့ၣ်နီၣ်အီၤဘၣ်. တၢ်တနံၤညါအံၤ တၢ်ကတိၤ တၢ်စံၣ်တဲၤတဲလီၤ တၢ်ကတိၤလၢပကမၤလိဝဲန့ၣ်မ့ၢ်ဝဲဒၣ် တမ့ၢ်လၢပကစၢ်တၢ်လဲၤခီဖျိပသးဒီး ပကဘၣ်သ့ၣ်နီၣ်ဘၣ်. မ့မ့ၢ်တခီ ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်တဲဝဲဒၣ် မၤတၢ်အံၤလၢတၢ်သ့ၣ်နီၣ်ထီၣ်က့ၤယၤအဂီၢ်တက့ၢ်. ကစၢ်ယ့ၣ်ၡူးခရံာ်မၢပှၤလၢပကမၤတၢ်အံၤလၢတၢ်သ့ၣ်နီၣ်ထီၣ်က့ၤအီၤအဂီၢ်န့ၣ်လီၤ. တမ့ၢ်လၢပကဘၣ်သ့ၣ်နီၣ်ထီၣ် ကစၢ်ယ့ၣ်ၡူးခရံာ်မၢပှၤအဃိသတးဒီး ဒ်ပမ့ၢ်အပျဲၢ်အဘီၣ်သ့ၣ်တဖၣ်အသိးန့ၣ် ပဘၣ်မၤအီၤလၢတၢ်သ့ၣ်နီၣ်ထီၣ်က့ၤအီၤအဂီၢ်န့ၣ်လီၤ. တၢ်ဂ့ၢ်တၢတမံၤ, တၢ်ဂ့ၢ်တၢတမံၤန့ၣ်မ့ၢ်ဝဲဒၣ် တၢ်သ့ၣ်နီၣ်ထီၣ်က့ၤတၢ်စံၣ်စိၤတဲစိၤလၢအရ့ဒိၣ်ကတၢၢ်တဘျီန့ၣ်လီၤ. တၢ်သ့ၣ်နီၣ်ထီၣ်က့ၤတၢ်စံၣ်စိၤတဲစိၤလၢအရ့ဒိၣ်ကတၢၢ်တဘျီန့ၣ်လီၤ. ဖဲကစၢ်ယ့ၣ်ၡူးခရံာ်မၤဝဲဒၣ်, ကစၢ်ယ့ၣ်ၡူးခရံာ်မၢဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢကမၤဝဲဒၣ်လၢတၢ်သ့ၣ်နီၣ်ထီၣ်က့ၤအီၤအဂီၢ်အဆၢကတီၢ်န့ၣ်, မ့ၢ်ဝဲဒၣ်အဆၢကတီၢ်ဖဲလၢ တၢ်မၤဝဲဒၣ်ဘူၣ်လဲၤကပၤ, ဘူၣ်လၢတၢ်ကိးဝဲဒၣ်လၢဘူၣ်လၢတအိၣ်ဘၣ်ဒီး, ဘူၣ်လၢကိၣ်လၢတအိၣ်ဘၣ်ဒီးကိၣ်မံၣ်မး, unleavened bread, တၢ်မၤဝဲဒၣ်, တၢ်အီၣ်ဝဲဒၣ်ကိၣ်, ဘူၣ်လၢ ကိၣ်တအိၣ်ဘၣ်ဒီးကိၣ်မံၣ်, အဝဲန့ၣ်မ့ၢ်ဝဲဒၣ်တၢ်ဆၢကတီၢ်တဘျီဖဲလၢကစၢ်ယ့ၣ်ၡူးခရံာ်မၤဝဲဒၣ်တၢ်အီၣ်လၢခံကတၢၢ်, ဒီးအတံၤအသကိးသ့ၣ်တဖၣ်, ဒီးအပျဲၢ်အဘီၣ်သ့ၣ်တဖၣ် အဆၢကတီၢ်န့ၣ်လီၤ. ပကွၢ်ဘူၣ်တခါန့ၣ် တၢ်မၤအီၤအဆၢကတီၢ်ဖဲလဲၣ်န့ၣ်, ဖဲလံာ်ခံမိၤၡ့အဆၢဒိၣ် 12 န့ၣ်, ခံမိၤၡ့အဆၢဒိၣ် 12, ပကထံၣ်ဘၣ်ဝဲဒၣ်လၢ ကစၢ်ယွၤကအဲၣ်ဒိးထုးထီၣ်ကွံာ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်လၢကီၢ်အဲၤကူပတူးအပူၤန့ၣ်လီၤ. ကစၢ်ယွၤမၤမၢစီၤမိၤၡ့မၤဝဲဒၣ်တၢ်လီၤလးအခါ 10, ဒ်သိးဒီးပှၤ စီၤပၤ, အဲၤကူပတူးအစီၤပၤ, စီၤပၤဖၤရိၤ ကပျၢ်ဖျဲးကွံာ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ်လီၤ. ကစၢ်ယွၤမၤကိၤထီၣ်ဝဲဒၣ် စီၤပၤဖၤရိၤအသးတဘျီဘၣ်တဘျီ, ဒီးတုၤလၢတၢ်လီၤလးအကတၢၢ်တဘျီလၢမ့ၢ်ဝဲဒၣ် 10 ဘျီတဘျီန့ၣ်, ကစၢ်ယွၤကမၤသံကွံာ်ဝဲဒၣ်ပှၤဝဲၢ်ကိသ့ၣ်တဖၣ်လၢအိၣ်လၢကီၢ်အဲၤကူပတူးအပူၤန့ၣ်လီၤ. အဃိသတးဒီး ကစၢ်ယွၤမၢဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် ကယဲၢ်မ့ၢ်အဟံၣ်ဖိဃီဖိသ့ၣ်တဖၣ် အဟံၣ်မဲာ်ညါန့ၣ် ကဘၣ်မၤသံဝဲဒၣ် ဒီးသိဖိတဒု, ဒီးသိဖိသ့ၣ်တဖၣ် ဒီးအသွံၣ်န့ၣ် သိဖိအသွံၣ်န့ၣ် ကဘၣ် ဒွးလီၤဝဲဒၣ်လၢအဝဲသ့ၣ်အပဲတြီအလိၤ, အဟံၣ်ပဲတြီအလိၤ, ဒီးအညၣ်န့ၣ်ကဘၣ်အီၣ်ဝဲဒၣ် လၢတၢ်သ့ၣ်နီၣ်ထီၣ်က့ၤဝဲဒၣ်ဘူၣ်လဲၤကပၤတဘျီအံၤအဂီၢ်န့ၣ်လီၤ. ဖဲ မူခိၣ်ကလူးလၢကလဲၤမၤသံဝဲဒၣ်ပှၤဝဲၢ်ကိသ့ၣ်တဖၣ် ထံၣ်ဝဲဒၣ်လၢ သိဖိအသွံၣ်အိၣ်ဝဲဒၣ်လၢအဟံၣ်မဲာ်, ပှၤအံၣ်စရ့လးဖိသ့ၣ်တဖၣ်အဟံၣ်မဲာ်ညါအဆၢကတီၢ်န့ၣ်, အဝဲလဲၤကပာ်ကွံာ်ဝဲဒၣ် ဟံၣ်သ့ၣ်တဖၣ်လၢအအိၣ်ဒီးသိဖိအသွံၣ်သ့ၣ်တဖၣ်, ဒီးပှၤလၢအဟံၣ်တအိၣ်ဒီးသိဖိအသွံၣ်သ့ၣ်တဖၣ်န့ၣ် ဘၣ်တၢ်မၤသံဝဲဒၣ်အဖိဝဲၢ်ကိသ့ၣ်တဖၣ်န့ၣ်လီၤ. အဃိသတးဒီး ပကထံၣ်ဘၣ်လၢပှၤအဲၤကူပတူး အဖိဝဲၢ်ကိသ့ၣ်တဖၣ်ဘၣ်တၢ်မၤသံအီၤကိးဒံနီၢ်ဒဲး, မ့မ့ၢ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အဖိဝဲၢ်ကိသ့ၣ်တဖၣ်န့ၣ် တၢ်တဘၣ်မၤသံအီၤဘၣ်. သိလၢတၢ်မၤသံအီၤသ့ၣ်တဖၣ် အဝဲသ့ၣ်ဂဲၤဆၢထၢၣ်ဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ်အဖိဝဲၢ်ကိသ့ၣ်တဖၣ်အလီၢ်အဃိန့ၣ်လီၤ. ဖဲကစၢ်ယ့ၣ်ၡူးခရံာ်တဲဝဲဒၣ်ဘၣ်ဃးဒီး အဝဲအတၢ်လဲၤခီဖျိ, အတၢ်မၤဝဲဒၣ်ဘူၣ်စီဆှံ, အတၢ်အီၣ်တၢ်ဟးတၢ်အီၣ်လၢ အတံၤသကိးသ့ၣ်တဖၣ်အဆၢကတီၢ်န့ၣ်, တၢ်လၢကစၢ်ယ့ၣ်ၡူးခရံာ်တဲဝဲဒၣ်သ့ၣ်တဖၣ်, တၢ်လၢကစၢ်ယ့ၣ်ၡူးခရံာ်မၤဝဲဒၣ်သ့ၣ်တဖၣ်န့ၣ် အပျဲၢ်အဘီၣ်သ့ၣ်တဖၣ်သ့ၣ်ညါဝဲ ဘၣ်မနုၤအဃိလဲၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်လဲၤခီဖျိဘၣ်တ့ၢ်လံလၢတဘျုးနံၣ် လၢအနံၣ်လၢအကထိလံန့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်အဂ့ၢ်မိၢ်ပှၢ်လၢကစၢ်ယ့ၣ်ၡူးခရံာ်တဲဝဲဒၣ်န့ၣ် အဝဲသ့ၣ်တသ့ၣ်ညါဝဲဒၣ်ဘၣ်. ကစၢ်ယ့ၣ်ၡူးခရံာ်တဲဝဲဒၣ်လၢ ယကအီၣ်တၢ်အီၣ်ဒီးသုလၢ လီၢ်ခံကတၢၢ်တဘျီလီၤ. ဒီးယကအီၣ်က့ၤလၢ ဖဲယဟဲလီၤက့ၤခံဘျီတဘျီအဆၢကတီၢ်န့ၣ်လီၤ. ကစၢ်ယ့ၣ်ၡူးခရံာ်တဲဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ် ဒီးတုၤလၢကစၢ်ယ့ၣ်ၡူးခရံာ်သံဝံၤ, ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤ, ကစၢ်ယ့ၣ်ၡူးခရံာ်က့ၤထီၣ်လၢမူခိၣ်ဘီမုၢ်မး, အပျဲၢ်အဘီၣ်သ့ၣ်ညါဝဲဒၣ် တၢ်လၢကစၢ်ယ့ၣ်ၡူးခရံာ်အဲၣ်ဒိးတဲဝဲဒၣ် ဖဲအဆၢကတီၢ်ဖဲန့ၣ် မ့ၢ်တၢ်မနုၤလဲၣ်န့ၣ်လီၤ. ပဝဲ အါဒံအါဂၤ ပဝဲလၢမ့ၢ်ပှၤကညီဖိသ့ၣ်တဖၣ် ပသ့ၣ်ညါဘၣ်ဝဲဒၣ် လၢစီၤပၤအူကၠံန့ၣ်မ့ၢ်ဝဲဒၣ် မၤထူရၤတဂၤလၢအဟ့ၣ်လီၤကွံာ်အသးလၢ ပှၤကညီဒီတကလုာ်ညါအဂီၢ်, ခီဖျိလၢစီၤပၤအူကၠံအတၢ်သံလၢလါအီကူး 12 သီအဃိသတးန့ၣ်, ပဝဲလၢအမ့ၢ်ပှၤကညီဖိသ့ၣ်တဖၣ် တုၤလၢအစိၤဆၢကတီၢ်ခဲအံၤဒၣ်လဲာ် ပမၤဝဲဒၣ်တၢ်သ့ၣ်နီၣ်ထီၣ်က့ၤ စီၤပၤအူကၠံ, ပမၤတၢ်သ့ၣ်နီၣ်ထီၣ်က့ၤစီၤပၤအူကၠံ ဒီးပမၤဝဲဒၣ်ပှၤဒူပှၤဃိၤမုၢ်နံၤဖဲလါအီကူး 12 သီန့ၣ်လီၤ. အဃိသတးဒီး စီၤပၤအူကၠံအတၢ်သံအဃိန့ၣ် ကဲထီၣ်ဝဲဒၣ် တၢ်သ့ၣ်နီၣ်ထီၣ်က့ၤတခါ လၢပဝဲသ့ၣ်တဖၣ် ပဝဲလၢအအိၣ်မူဒံး ပဝဲပှၤကညီဖိလၢအအိၣ်မူဒံးသ့ၣ်တဖၣ်အဂီၢ် လၢပက ဘၣ်တၢ်သ့ၣ်ညါကွံာ်ပှၤဒ်အမ့ၢ်ဝဲဒၣ်ပှၤကညီတကလုာ်အသိးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် historical evidence တခါ လၢစီၤပၤအူကၠံအတၢ်သံအဃိန့ၣ်, ကစၢ်ယ့ၣ်ၡူးခရံာ်အတၢ်မၤဘူးလဲၤကပာ်ဝဲအံၤ, ကစၢ်ယ့ၣ်ၡူးခရံာ်အတၢ်အီၣ်ဟးတၢ်အီၣ်လၢဟါတၢ်အီၣ်ဝဲအံၤစ့ၢ်ကီး မ့ၢ်ဝဲဒၣ် historical evidence တခါ လၢပဝဲပှၤခရံာ်ဖိသ့ၣ်တဖၣ် ပကဘၣ်သ့ၣ်နီၣ်ထီၣ်က့ၤဝဲ ပကဘၣ်မၤဝဲဒၣ်န့ၣ်လီၤ. အဃိသတးဒီး ဖဲပအီဘူၣ်စီဆှံအဆၢကတီၢ်န့ၣ် ပကသ့ၣ်နီၣ်ထီၣ်က့ၤဝဲဒၣ်လၢ ကစၢ်ယ့ၣ်ၡူးခရံာ်အတၢ်မၤဘူးလဲၤကပာ်လၢဟါတၢ်အီၣ်လၢခံမ့ၢ်ဂ့ၤ, အတၢ်သံလၢထူၣ်စုညါအလိၤမ့ၢ်ဂ့ၤ, အတၢ်ဂဲၤဆၢထၢၣ်သမူထီၣ်က့ၤခဲလၢာ်ခဲဆ့န့ၣ် မ့ၢ်ဝဲဒၣ် တၢ်မၤအသးနီၢ်ကီၢ်, တၢ်ကဲထီၣ်အသးနီၢ်ကီၢ် လၢအပူၤကွံာ်အနံၣ် 2000 ဘျဲၣ် လၢကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲဟဲလီၤဆၢအိၣ်ချၢ ဒီးတူၢ်သံအသးလၢပဝဲပှၤတၢ်ဒဲးဘးဖိသ့ၣ်တဖၣ်အဂီၢ်န့ၣ်လီၤ. ပကဘၣ်သ့ၣ်နီၣ်ထီၣ်က့ၤ တၢ်နီၢ်ကီၢ်လၢအဟဲကဲထီၣ်သးလၢ တၢ်စံၣ်စိၤတဲစိၤအပူၤန့ၣ်လီၤ. တၢ်ဂ့ၢ်ခံခါတခါန့ၣ်မ့ၢ်ဝဲဒၣ် တၢ်သ့ၣ်နီၣ်ထီၣ်က့ၤပကစၢ်ခရံာ်အတၢ်သံလၢပဂီၢ်, တၢ်သ့ၣ်နီၣ်ထီၣ်က့ၤပကစၢ်ယ့ၣ်ၡူးခရံာ်အတၢ်သံလၢပဂီၢ်. ဖဲလံာ်ယိၤဟၣ်အဆၢဒိၣ် 1 အဆၢဖိ 29 န့ၣ်, ဖဲစီၤယိၤဟၣ်ဘျၢတၢ် ထံၣ်ဝဲဒၣ်ကစၢ်ယ့ၣ်ၡူးခရံာ်ဟဲဝဲဒၣ်တဘျီဃီန့ၣ် အဝဲတဲဝဲဒၣ်, ကွၢ်ကွၢ်, ယွၤအသိဖိလၢအစိာ်ထီၣ်ကွံာ်ပှၤဟီၣ်ခိၣ်ဖိအတၢ်ဒဲးဘးလီၤ. ယွၤအသိဖိလၢအစိာ်ထီၣ်ကွံာ်ပှၤဟီၣ်ခိၣ်ဖိတၢ်ဒဲးဘးလီၤ. စီၤယိၤဟၣ်သ့ၣ်ညါဝဲဒၣ်ကစၢ်ယ့ၣ်ၡူးခရံာ်အတၢ်ဟဲ အတၢ်ဂ့ၢ်မိၢ်ပှၢ်, ကစၢ်ယ့ၣ်ၡူးခရံာ်အတၢ်ဟဲ, ကစၢ်ယ့ၣ်ၡူးခရံာ်အတၢ်ကဲထီၣ်ပှၤကညီပှၤဟီၣ်ခိၣ်ဖိ အတၢ်ဂ့ၢ်မိၢ်ပှၢ်န့ၣ် မ့ၢ်တၢ်မနုၤလဲၣ်န့ၣ် စီၤယိၤဟၣ်အကစၢ်ဒၣ်ဝဲသ့ၣ်ညါဝဲဒၣ်န့ၣ်လီၤ. မ့ၢ်ပှၤအဂၤသ့ၣ်တဖၣ်တသ့ၣ်ညါဝဲဒၣ်ဘၣ်. ကစၢ်ယ့ၣ်ၡူးခရံာ်အတၢ်ဟဲအမိၢ်ပှၢ်လၢပဂီၢ်န့ၣ်မ့ၢ်ဝဲဒၣ် အဝဲကစၢ်ဒၣ်ဝဲကဟံးန့ၢ်ကွံာ်ဝဲဒၣ်ပတၢ်ဒဲးဘး, ဒ်ဖဲမုၢ်က ယတဲဖျါထီၣ်ဖဲပှၤ ဖဲ 2 မိၤၡ့အဆၢဒိၣ် 12 အပူၤ, ဒ်သိ သိဖိတဒုဂဲၤဆၢထၢၣ်ဝဲဒၣ် နုာ်လီၤ ဟံးန့ၢ်တူၢ်သံအသးလၢ ပှၤဝဲၢ်ကိ ဖိဝဲၢ်ကိသ့ၣ်တဂၤအဂီၢ်အသိးန့ၣ်, ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲဟဲ ဒီးဟံးန့ၢ်တူၢ်သံအသးလၢပဝဲပှၤတၢ်ဒဲးဘးဖိသ့ၣ်တဖၣ်အဂီၢ်, ဒ်သိးဒီးပသုတဘၣ်တၢ်မၤသံပှၤတဂ့ၤ, ပသးသုတသံတဂ့ၤ, ပသု ဒ်သိးပကန့ၢ်တၢ်မူထူယိာ်, ဒ်သိးဒီးပက ထံၣ်လီၤပသးဒီးကစၢ်ယ့ၣ်ၡူးခရံာ်အဂီၢ်, အဝဲန့ၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ဟဲဒီးတူၢ်သံသးလၢပဝဲပှၤတၢ်ဒဲးဘးဖိသ့ၣ်တဖၣ်အဂီၢ်န့ၣ်လီၤ. ဒ်သိးဒီးပကပူၤဖျဲးဒီးတၢ်စံၣ်ညီၣ်ပှၤအဂီၢ်န့ၣ်, ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ ဟဲဟံးန့ၢ်ဝဲဒၣ်ပှၤဟီၣ်ခိၣ်ဖိအက့ၢ်အဂီၤ, ဒီးဟဲလီၤတူၢ်သံသးလၢပဝဲပှၤတၢ်ဒဲးဘးဖိအဂီၢ် လၢသ့ၣ်ဖျၢၣ်ဆူၣ်ဆူညါလိၤ လၢကရၤနံဒီခိၣ် ပဝဲသ့ၣ်တဖၣ် လၢပမ့ၢ်ပှၤတၢ်ဒဲးဘးဖိသ့ၣ်တဖၣ် ပကဘၣ်သံဝဲဒၣ်, ပကဘၣ်ခီဖျိလၢတၢ်ဒဲးဘးအဃိန့ၣ်, ပထံၣ်လီၤက့ၤပသးဒီးကစၢ်ယ့ၣ်ၡူးခရံာ်တသ့ဘၣ်, ပကဘၣ်သံဝဲဒၣ်, ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်ဟံးဝဲဒၣ် တၢ်စံၣ်ညီၣ်ဝဲအံၤ ဒီးသံလၢဝဲဒၣ်လၢပဂီၢ်အဃိသတးဒီး ခီဖျိလၢကစၢ်ယ့ၣ်ၡူးခရံာ်တၢ်သံအဃိန့ၣ် ပဒိးန့ၢ်ဘၣ်က့ၤတၢ်သးခု, ပဒိးန့ၢ်ဘၣ်က့ၤတၢ်မူထူယိာ်သ့ဝဲဒၣ်န့ၣ်လီၤ. Charles Swindoll, Charles Swindoll လၢအမ့ၢ်ဝဲဒၣ်ပှၤကွဲးလံာ်တဂၤ, ကွဲးဝဲဒၣ်တၢ်ကွဲးပူဖိတယုၢ် လၢအကွဲးဝဲဒၣ်ဘၣ်ဃးဒီး တၢ်ဂ့ၢ်တၢ်ကျိၤကဲထီၣ်သးလၢ Kenya, မ့ၢ်ဝဲဒၣ်ပှၤဖိသၣ်ပိာ်မုၣ်ဖိအိၣ်ဝဲဒၣ် 8 နံၣ်ဖိတဂၤ, အဝဲလဲၤဟးလိာ်ကွဲဝဲဒၣ်အဆၢကတီၢ်န့ၣ်နီၤ, အဝဲလီၤတဲာ်နုာ်ဝဲဒၣ်လၢတၢ်ပူၤတပူၤ, ထံပူၤတပူၤ အလဲပူၤ, ဒီးဖဲန့ၣ်န့ၣ် အဝဲအခီၣ်ဘၣ်ဒိ, ဒီးအခီၣ်ကၢ်ဝဲဒၣ် ခီဖျိလၢလီၤတဲာ်တၢ်ပူၤန့ၣ်ယိးဝဲဒၣ်အဃိ, ဒီးဖဲန့ၣ်န့ၣ် တၢ်မုၢ်ပှၢ်သးပှၢ်အိၣ်တဂၤ ကိးဝဲဒၣ်လၢ Mama January န့ၣ်ဂၤန့ၣ် အဝဲန့ၣ် ထံၣ်ဝဲဒၣ်ဖိသၣ်မုၣ်ဖိတဂၤလီၤတဲာ်ဒီး အဝဲလဲၤဒ်သိးကမၤစၢၤဝဲဒၣ်ဖိသၣ်မုၣ်ဖိတဂၤအံၤအဂီၢ်န့ၣ်လီၤ. ဖဲအဝဲလဲၤဝဲလၢကမၤစၢၤဝဲဒၣ်ဖိသၣ်မုၣ်ဖိတဂၤအံၤဝဲအဂီၢ်န့ၣ် လၢကထုးထီၣ်ကွံာ်ဖိသၣ်မုၣ်ဖိတဂၤအဂီၢ်န့ၣ်, ဖဲန့ၣ်န့ၣ် ဂုၢ်အၢသီ, ဂုၢ်လၢအၢသီကတၢၢ်လၢ Kenya ဘၣ်တၢ်ကိးဝဲဒၣ်လၢ Black Mamba ဂုၢ်တဘိန့ၣ် အ့ၣ်ဝဲဒၣ် အဝဲသ့ၣ်ခံဂၤလၢာ်, အ့ၣ်ဝဲဒၣ် တၢ်သးပှၢ် တၢ်မုၢ်ပှၢ်သးပှၢ်တဂၤန့ၣ်ဒီး တၢ်ဖိသၣ်မုၣ်ခံဂၤလၢာ်န့ၣ်လီၤ. ဒီးဖဲန့ၣ်န့ၣ် ခီဖျိလၢဂုၢ်အ့ၣ်အဝဲသ့ၣ်အဃိသတးန့ၣ်ဒီး ပှၤလၢအထံၣ်က့ၤအီၤလၢတၢ်ချၢတၢ်အဂၤသ့ၣ်တဖၣ်န့ၣ် ဆှၢကရီအဝဲသ့ၣ်လၢတၢ်ဆါဟံၣ်, ဒီးဖဲအတုၤလၢတၢ်ဆါဟံၣ်အဆၢကတီၢ်န့ၣ် တၢ်မုၢ်ပှၢ်သးပှၢ်တဂၤန့ၣ် သံကွံာ်ဝဲဒၣ်, မ့မ့ၢ်တၢ်ဖိသၣ်ပိာ်မုၣ်ဖိတဂၤန့ၣ် မူဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ်အဆၢကတီၢ်န့ၣ် nurse မုၣ်တဂၤလၢ nurse မုၣ်လၢအိၣ်ဝဲဒၣ်တၢ်ဆါဟံၣ်တဂၤန့ၣ် တဲဝဲဒၣ်တၢ်ဖိသၣ်ပိာ်မုၣ်တဂၤန့ၣ် ဂုၢ်တဘိအံၤန့ၣ် ခီဖျိလၢအ့ၣ်ဘၣ်ဝဲဒၣ်တၢ်မုၢ်ပှၢ်သးပှၢ်တဂၤအံၤ ဆိလၢနမဲာ်ညါအဃိသတးန့ၣ် ကယဲၢ်မ့ၢ်အစုအပျၢ်လၢအိၣ်လၢဂုၢ်ပူၤန့ၣ် နုာ်လီၤဝဲဒၣ်တၢ်မုၢ်ပှၢ်သးပှၢ်တဂၤအံၤအပူၤအဃိသတးဒီး နဲ ဖဲတုၤလၢအအ့ၣ်ဘၣ်နၤအဆၢကတီၢ်န့ၣ် အစုတအိၣ်လၢၤဘၣ်အဃိသတးဒီး နဲတဘၣ်တၢ်နီတမံၤဘၣ်. မ့မ့ၢ်တၢ်မုၢ်ပှၢ်တဂၤအံၤ မ့မ့ၢ်တၢ်မုၢ်သးပှၢ်တဂၤအံၤဒီး အဝဲသံကွံာ်ဝဲဒၣ် ခီဖျိလၢတၢ်အစုန့ၣ် အါဝဲဒၣ်လၢ ဘၣ်ဝဲဒၣ်လၢအဝဲပူၤန့ၣ်လီၤ. အဃိသတးဒီး အနီၢ်ကီၢ်န့ၣ် တၢ်ပိာ်မုၣ်ဖိတဂၤန့ၣ် ကဘၣ်သံဝဲဒၣ်န့ၣ်လီၤ. ခီဖျိလၢဂုၢ်တဘိန့ၣ် အိၣ်ဝဲဒၣ်တၢ်ပူၤဝဲန့ၣ်အပူၤ, ဘၣ်ဆၣ်သနာ်က့ ခီဖျိလၢမုၢ်ဂၤသးပှၢ်တဂၤအံၤ အတၢ်သံန့ၢ်ဝဲဒၣ်လၢတၢ်ပိာ်မုၣ်ဖိတဂၤအံၤအဂီၢ်အဃိသတးဒီး တၢ်ပိာ်မုၣ်ဖိတဂၤတသံဘၣ်ဝဲဘၣ်. မ့မ့ၢ်တခီ မုၢ်ဂၤသးပှၢ်တဂၤအံၤ ဘၣ်သံဝဲဒၣ်လၢတၢ်ပိာ်မုၣ်ဖိတဂၤအဂီၢ်န့ၣ်လီၤ. တုၤလၢတၢ်ပိာ်မုၣ်ဖိတဂၤသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဒီးအသး တမုာ်ဘၣ်ဒီးလၢခံန့ၣ် ကဲထီၣ်ကဒါက့ၤပှၤခရံာ်ဖိတဂၤ, သ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤဝဲန့ၣ်လီၤ. ပဝဲပှၤအါဒံအါဂၤ ဖဲကစၢ်ယ့ၣ်ၡူးခရံာ်အတၢ်ဟဲလီၤဆူဟီၣ်ခိၣ်ချၢအဆၢကတီၢ် ဆိကမိၣ်ဝဲဒၣ် ကစၢ်ယ့ၣ်ၡူးခရံာ်မ့ၢ်မတၤတဂၤတဂၤလဲၣ်န့ၣ် ဒီးသံကွၢ်ဝဲဒၣ် ကစၢ်ယ့ၣ်ၡူးခရံာ်မ့ၢ်မတၤတဂၤလဲၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲစ့ၢ်ကီး သံကွၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ် သု ပှၤအါဂၤတဲဝဲဒၣ်လၢယမ့ၢ်မတၤတဂၤလဲၣ်. ဖဲန့ၣ်အပျဲၢ်အဘီၣ်တဲဝဲဒၣ်လၢ ပှၤတဂၤနီၢ်တဲဝဲဒၣ် နမ့ၢ်ဝံ, နမ့ၢ်သရၣ်, နမ့ၢ်တၢ်ဒ်အံၤဒ်နုၤ, ဘၣ်ဆၣ်သနာ်က့န့ၣ် စီၤပ့းတရူးတဲဝဲဒၣ် နမ့ၢ်ယွၤလၢအမူဝဲတဂၤအဖိခွါန့ၣ်လီၤ. ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ် ကစၢ်ယွၤလၢအမူဝဲတဂၤလၢအဖိခွါ, အဖိခွါလၢအဟဲဟံးန့ၢ်ဝဲဒၣ်ပှၤဟီၣ်ခိၣ်ဖိအက့ၢ်အဂီၤ, ဟံးဝဲဒၣ်လၢ ကဲထီၣ်ဝဲဒၣ် substitution လၢပဂီၢ်, လၢပကဘၣ်သံအဂီၢ်န့ၣ် အဝဲသံန့ၢ်တၢ်လၢပဂီၢ်အဃိသတးဒီး ပကဘၣ်ဖဲ ပအီကိၣ်ဒီး auspice ထံအဆၢကတီၢ်န့ၣ်လီၤ. ပကသ့ၣ်နီၣ်ထီၣ်က့ၤဝဲဒၣ်ကစၢ်ယ့ၣ်ၡူးခရံာ်အတၢ်ဟဲဒီးတူၢ်သံသးလၢပဂီၢ်, ဒ်သိးဒီးပကမ့ၢ်ပှၤသ့ၣ်တဖၣ်အမူဝဲဒၣ်လၢ မူက့ၤဝဲဒၣ်လၢတၢ်အိၣ်မူအသီန့ၣ်တက့ၢ်. ဒီးတၢ်ဂ့ၢ်သၢခါတခါန့ၣ်မ့ၢ်ဝဲဒၣ် တၢ်သ့ၣ်နီၣ်ထီၣ်က့ၤပတၢ်ဘၣ်ထွဲဒီးကစၢ်ယ့ၣ်ၡူးခရံာ်, တၢ်သ့ၣ်နီၣ်ထီၣ်က့ၤပတၢ်ဘၣ်ထွဲဒီးကစၢ်ယ့ၣ်ၡူးခရံာ်. ဖဲလူၤကၣ်အဆၢဒိၣ် 22 အဆၢဖိ 19 တုၤလၢ 20 န့ၣ် တဲပှၤဘၣ်ဃးဒီး ကစၢ်ယ့ၣ်ၡူးခရံာ်အတၢ်အီၣ်ဟါတၢ်အီၣ်အဆၢကတီၢ်န့ၣ် ကစၢ်ယ့ၣ်ၡူးခရံာ် စံးဝဲဒၣ်, ဒီးဟံးန့ၢ်ကိၣ်ဒီးစံးထီၣ်ပတြၢၤတၢ်အဘျုးအဖှိၣ်ဒီး စိာ်ဘျဲးဝဲဒီးဟ့ၣ်လီၤအပျဲၢ်အဘီၣ်စံးဝဲဒၣ်, တၢ်အံၤမ့ၢ်ယနီၢ်ခိလၢအဘၣ်တၢ်ဟ့ၣ်လီၤကွံာ်အီၤလၢသုဂီၢ်လီၤ. မၤတၢ်အံၤလၢသုသ့ၣ်နီၣ်ထီၣ်က့ၤယၤအဂ့ၢ်န့ၣ်တက့ၢ်. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ် တၢ်အံၤမ့ၢ်တၢ်လၢသုဂီၢ်လီၤ. မ့ၢ်တၢ်လၢ ကွၢ်ဝဲဒၣ်အပျဲၢ်အဘီၣ်တဂၤစုာ်စုာ် သုဂီၢ်လီၤ. တမ့ၢ်ပှၤဂၤ သုဂီၢ်, နၤဂီၢ် နဂီၢ်, လၢနဂီၢ်လီၤ. ပဝဲလၢအမ့ၢ်ပှၤခရံာ်ဖိသ့ၣ်တဖၣ်စ့ၢ်ကီး ကစၢ်ယ့ၣ်ၡူးခရံာ်တဲဝဲ တၢ်အံၤဖဲသုအီကိၣ် auspice ထံတဘျီအံၤန့ၣ် မ့ၢ်ဝဲဒၣ်လၢနဂီၢ်လီၤ. မၤတၢ်အံၤလၢတၢ်သ့ၣ်နီၣ်ထီၣ်က့ၤယၤအဂီၢ်န့ၣ်တက့ၢ်. ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲဒၣ်ဝဲတဲဝဲဒၣ် တမ့ၢ်လၢပှၤအဂၤအဂီၢ်ဘၣ်, မ့ၢ်လၢနဂီၢ်လီၤ. နၤဒီးကစၢ်ယ့ၣ်ၡူးခရံာ်ခံဂၤအဘၢၣ်စၢၤလီၤ. စီၤပီလူးနီၢ်ကစၢ်ဒၣ်ဝဲစံးစ့ၢ်ကီးဖဲ 1 ကရံၣ်သူး အဆၢဒိၣ် 11, 1 ကရံၣ်သူး အဆၢဒိၣ် 11 အဆၢဖိ 27, 28, မၤသးဒ်န့ၣ်ဒီး ဖဲဒၣ်ပှၤလၢအအီကိးမ့ၢ်ဂ့ၤ, အီကစၢ်လီခီမ့ၢ်ဂ့ၤ, တဂ့ၤတဘၣ်ဘၣ်တဂၤဂၤန့ၣ် တၢ်ဒဲးဘးလၢအမၤကမၣ်ဘၣ်ကစၢ်နီၢ်ခိအသွံၣ်န့ၣ် ဂ့ၤဘၣ်အီၤလီၤ. ဘၣ်ဆၣ်ဒီးမ်အသံကွၢ်သံဒိၣ်လီၤအသးဒီးအီကိးဒီးအီလီခီဒ်န့ၣ်အသိးတက့ၢ်. အဂ့ၢ်ဒ်အံၤ, ပှၤလၢအအီၣ်ဝဲဒီးအီဝဲဒီးတဆိကမိၣ်နီၤဖးဘၣ်ကစၢ်အနီၢ်ခိအဂ့ၢ်ဒီး အိၣ်ဝဲဒီးအီဝဲလၢတၢ်စံၣ်ညီၣ်ဃာ်လၢအဟီဒၣ်ဝဲလီၤ. အဃိသတးဒီး ဖဲနအီကိးဒီးအီစပံးထံအဆၢကတီၢ်န့ၣ် မ့ၢ်တၢ်လၢနဂီၢ်လီၤ. ဆိကမိၣ်လီၤနသး, မ့ၢ်နကြၢးဝဲဘၣ်ဝဲဒီးကိးဒီးစပံးထံအဝဲအံၤန့ၣ်ဧါ, မ့ၢ်နတၢ်အိၣ်မူလၢကစၢ်ယ့ၣ်ၡူးခရံာ်အဂီၢ်န့ၣ် လၢပှဲၤစ့ၢ်ကီးဧါ. မ့ၢ်နတၢ်ရ့လိာ်မုာ်လိာ်ဘၣ်ထွဲဒီးကစၢ်ယ့ၣ်ၡူးခရံာ်န့ၣ် မ့ၢ်ဘၣ်လီၢ်ဖိးဒ့လိာ်သးစ့ၢ်ကီးဧါ. အဃိသတးဒီး တနံၤညါအံၤ လၢအမ့ၢ်ဝဲဒၣ် ဟီၣ်ခိၣ်ဒီဘ့ၣ်တၢ်အီၣ်ဘူၣ်စီဆှံအမုၢ်နံၤအသိးန့ၣ်, ဖဲဘါယွၤဝံၤဆၢကတီၢ်စ့ၢ်ကီး ပကအိၣ်စ့ၢ်ကီးတၢ်အီကိးအီစပံးထံစ့ၢ်ကီးန့ၣ်လီၤ. အဃိသတးဒီး ဖဲပအီကိးအီစပံးထံဆၢကတီၢ်မ့ၢ်ဂ့ၤ, ဖဲပအိၣ်တပူၤလၢ်လၢ်မ့ၢ်ဂ့ၤ, ပကသ့ၣ်နီၣ်ထီၣ်က့ၤ ဒ်ပမ့ၢ်ပှၤခရံာ်ဖိသ့ၣ်တဖၣ်အသိးန့ၣ် ပကသ့ၣ်နီၣ်ထီၣ်က့ၤဝဲဒၣ် တၢ်ဂ့ၢ်တၢတထံၣ်လၢမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အတၢ်သံလၢထူၣ်စုညါအလိၤ, ကစၢ်ယ့ၣ်ၡူးခရံာ်အတၢ်ဂဲၤဆၢထၢၣ်သမူထီၣ်က့ၤန့ၣ် မ့ၢ်တၢ်ကဲထီၣ်အသးနီၢ်ကီၢ် လၢတၢ်စံၣ်စိၤတဲစိၤအပူၤ လၢပဝဲပှၤခရံာ်ဖိသ့ၣ်တဖၣ်အဂီၢ်, ဒ်သိးဒီးပှၤခရံာ်ဖိသ့ၣ်တဖၣ် ပကပူၤဖျဲးဒီးတၢ်သံလီၤထူလီၤယိာ်အဂီၢ်န့ၣ်, တၢ်ဂ့ၢ်ခံခါတခါန့ၣ် မ့ၢ်ဝဲဒၣ် ဖဲကစၢ်ယ့ၣ်ၡူးခရံာ်အတၢ်ဟဲလီၤလၢဟီၣ်ခိၣ်ချၢ, ပကသ့ၣ်နီၣ်ထီၣ်က့ၤ ကစၢ်ယ့ၣ်ၡူးခရံာ်အတၢ်သံလၢပဂီၢ် လၢသ့ၣ်ဖျၢၣ်ထူၣ်စုညါအလိၤ, ကစၢ်ယ့ၣ်ၡူးခရံာ်ဟံးန့ၢ် ပကဘၣ်သံဝဲဒၣ်န့ၣ် ကစၢ်ယ့ၣ်ၡူးခရံာ်သံဝဲဒၣ်လၢပဂီၢ်အဃိသတး ပမူလီၤထူလီၤယိာ်သ့ဝဲဒၣ်လၢ ကစၢ်ယ့ၣ်ၡူးခရံာ်အတၢ်သံအဃိန့ၣ်, ဒီးတၢ်ဂ့ၢ်သၢခါတခါန့ၣ် သ့ၣ်နီၣ်ထီၣ်က့ၤ ပဝဲဒၣ်လၢ ပမ့ၢ်ပှၤလၢအဘၣ်ထွဲဒီးကစၢ်ယ့ၣ်ၡူးခရံာ်န့ၣ်လီၤ. ပတၢ်အိၣ်မူအံၤ ခီဖျိလၢပကဲထီၣ်က့ၤပှၤခရံာ်ဖိလံန့ၣ် ပဘၣ်ထွဲဒီးကစၢ်ယ့ၣ်ၡူးခရံာ်န့ၣ်လီၤ. ပကဲထီၣ်ကစၢ်ယ့ၣ်ၡူးခရံာ်အကုၢ်အပှၤန့ၣ်လီၤ. ပတမ့ၢ်လၢသံးအကုၢ်အပှၤဘၣ်, ပတမ့ၢ်လၢမုၣ်ကီၤလံၢ်အကုၢ်အပှၤလၢၤဘၣ်, ပတဘၣ်ထွဲဒီးမုၣ်ကီၤလံၢ်လၢၤဘၣ်. အဃိသတးဒီး ဖဲပကမၤတၢ်အၢတၢ်သီတဘျီလၢ်လၢ် သ့ၣ်နီၣ်ထီၣ်က့ၤ ပမ့ၢ်ကစၢ်ယ့ၣ်ၡူးခရံာ်အခ့အပှၤ, ပမ့ၢ်ကစၢ်ယ့ၣ်ၡူးခရံာ်အကုၢ်အပှၤန့ၣ်တက့ၢ်. ဖဲပကမၤတၢ်ဒဲးဘးတဘျီလၢ်လၢ် သ့ၣ်နီၣ်ထီၣ်က့ၤဝဲဒၣ်လၢ ပတမ့ၢ်လၢမုၣ်ကီၤလံၢ်အခ့အပှၤလၢၤဘၣ်, ပမ့ၢ်ကစၢ်ယ့ၣ်ၡူးခရံာ်အခ့အပှၤ, ဒီးကစၢ်ယ့ၣ်ၡူးခရံာ်တအဲၣ်ပမၤတၢ်ဒဲးဘးဘၣ်. အဃိသတးဒီး မ်ပကသ့ၣ်နီၣ်ထီၣ်က့ၤအီၤ ဖဲတဘျီလၢ်လၢ် ဖဲတၢ်အိၣ်မူပူၤန့ၣ်တက့ၢ်. ကစၢ်ယ့ၣ်ၡူးခရံာ်, မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤကိးဂၤဒဲးတက့ၢ်.